လၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢနဲၣ်နၢ်တၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ်အခိၣ်တီတကးအံၤ တဲဝဲဒၣ်လၢ โผล่จากบังเกอร์ใต้ดิน ผู้นำสูงสุดอิหร่าน ตบหน้าสหรัฐ เย้ยโจมตีสามโรงงานนิวเคลียร์ล้มเหลว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢအံရၣ် အပှၤဒိၣ်စိဒိၣ်ကမီၤကတၢၢ်တဂၤ ပၢထီၣ်လၢဟီၣ်ခိၣ်လာ်လံ တဲဝဲဒၣ်, ပၢထီၣ်ထံဃီန့ၣ်ဒီး အဝဲယါဝဲဒၣ်အမဲရကၤတပျၢ်ဃီလီၤ. တဲဝဲဒၣ်လၢအမဲရကၤ အဝဲအူဂ့ၤ တဲဝဲဒၣ်လၢလဲၤခးဟးဂီၤဝဲဒၣ် ပ nuclear အတၢ်လီၢ်သၢတီၤန့ၣ် တဲဝဲ, အဝဲန့ၣ်အိၣ်ဒၣ်အမဲရကၤကးကီးတၢ်လီၤ အနီၢ်ကီၢ်န့ၣ် တဲဝဲဒၣ် အတၢ်ခးဝဲဒၣ် ပ nuclear အတၢ်လီၢ်သၢတီၤန့ၣ် တဟးဂူာ်ဟးဂီၤထဲန့ၣ်တဘၣ်, အိၣ်ဒၣ်သးဂံၢ်ဘ့ၣ်ခိၣ် ဒိၣ်ခိၣ်ဒိၣ်ဆံးတၢ်လီၤ တဲဝဲဒၣ်ကကန့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 27 6 2025, တၢ်ဆၢကတီၢ်ခီန့ၣ်ဒီး ဖဲမုၢ်ဃ့ၢ်လီၤ 3 နၣ်ရံၣ် အမံးနံး 30 န့ၣ်လီၤ. တၢ်တခါအံၤမ့ၢ်ဘၣ်နာ်အီၤက့ၤဖဲလဲၣ်ပာ်လဲၣ်, လၢအမဲရကၤဒုးတဲဝဲဒၣ်လၢယါလီၤဝဲဒၣ် Iran အ nuclear တၢ်လီၢ်သၢတီၤန့ၣ် ဘျ့ၣ်တဲဝဲဒၣ် ဘျ့ၣ်သူဘျ့ၣ်ဂီၤကလာ်, ဒီးမ့မ့ၢ်လၢအဝဲ Iran အဒိၣ်စိဒိၣ်ကမီၤကတၢၢ်တဂၤပၢထီၣ်ဘျီ အဝဲသီၣ်တၢ်ကလွဲကးတကျိၤကး တၢ်ကွၢ်ကး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကအံၤ တဲဝဲဒၣ်ဖဲ 27 6 2025 ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်တဲဝဲ Ayatollah Ali Khamenei အဝဲမ့ၢ်ဝဲပှၤဒိၣ်စိဒိၣ်ကမီၤကတၢၢ်လၢ Iran အကီၢ်ပူၤ မၤဖျါထီၣ်အသးလံ တဲဝဲဒၣ်. ဘၣ်ဆၣ်သနာ်က့ဒီး တဲဝဲအတၢ်မၤဖျါထီၣ်သးတဘျီညါအံၤန့ၣ်ဒီး ကဲဝဲဒၣ် တၢ် record ဃာ်ဝဲဒၣ် video တဘၣ်တၢ်သ့ၣ်ညါဝဲဒၣ်ဘၣ် တဲဝဲအ video တခါန့ၣ် မ့ၢ်အဒိဃာ်ဝဲဒၣ်ဆံးယံာ်လဲၣ် ခီပညီစးထီၣ်လၢ အဝဲအံၣ်စရ့လးဒီး Iran ပတုာ်တၢ်ခးဝံၤအလီၢ်ခံန့ၣ် မ့ၢ်အဝဲဒိဃာ်ဝဲဒၣ်ဖဲလဲၣ်တနံၤလဲၣ် ဖဲလဲၣ်တသီလဲၣ်ခီန့ၣ်ဒီး တဘၣ်တၢ်သ့ၣ်ညါဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲတၢ်ဒုးအဆၢကတီၢ်ခါန့ၣ်ဒီး Ayatollah Ali Khamenei န့ၣ် အလီၤဘၣ်ဖးထီလိာ် ဒီးဘၣ်တၢ်သ့ၣ်ညါဒုး အဝဲကလဲၤအိၣ်ခူသူၣ်လၢတၢ်ပူၤလၢတၢ်လီၢ်တတီၤတီၤ လၢဘၣ်တၢ်ခူၣ်ပာ်ဃာ်န့ၢ်အီၤ ဘံၣ်ဘံၣ်ဘၢဘၢတၢ်လီၢ်တတီၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်တဲဝဲ အဝဲပၢၢ်ထီၣ်တထံၣ်ဃီန့ၣ်ဒီး Ayatollah Ali Khamenei န့ၣ် အဝဲပာ်ဖျါထီၣ်ဝဲဒၣ်တပျၢ်ဃီလီၤ. တဲဝဲဒၣ်တၢ်ဒုးလၢအပူၤကွံာ် 12 သီအံၤန့ၣ် ပှၤလၢအမၤနၢၤတၢ်ဆဲးနီၣ်န့ၣ် ပှၤလၢအနၢၤတၢ်ဆဲးနီၣ်န့ၣ် မ့ၢ်ဝဲဒၣ် Iran လီၤ. မၤနၢၤဝဲဒၣ်တၢ်လၢအံၣ်စရ့လးဒီးလၢအမဲရကၤအဖီခိၣ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်အမဲရကၤအတၢ်ဟူးတၢ်ဂဲၤ လၢအဝဲလဲၤတၢၤလီၤဝဲဒၣ် nuclear အတၢ်လီၢ်ဒီးမ့ၣ်ပိၢ်သၢတီၤန့ၣ် အဝဲတဲဝဲဒၣ်လၢ ไม่บรรลุผลใดๆ တၢ်လၢ ไม่บรรลุผล န့ၣ် အခီပညီ တၢ်ကဲထီၣ်ပာ်ထီၣ်တအိၣ်နီတမံၤဘၣ်. အမဲရကၤလဲၤစၢးလီၤမ့ၣ်ပိၢ်တဘျီညါအံၤန့ၣ် အတၢ်တကဲထီၣ်ပာ်ထီၣ်နီတမံၤဘှ့ကလာ်ဘၣ်ယၢၤ တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ် และคำกล่าวอ้างของประธานาธิบดีสหรัฐ โดนัลด์ ทรัมป์ ก็เป็นการพูดเกินความจริง တဲဝဲဒၣ်လၢအမဲရကၤအကီၢ်ခိၣ် Donald Trump လၢကတိၤလီၤဝဲဒၣ် သီၣ်သွါကလာ်ဒိၣ်ဒိၣ်ထီထီသ့ၣ်တဖၣ်န့ၣ် တဲဝဲဒၣ်လၢပမၤဟးဂီၤကွံာ် Iran အ nuclear အလီၢ်သ့ၣ်တဖၣ်ဘျ့ၣ်ကလာ်လံန့ၣ် Ayatollah Ali Khamenei တဲဝဲဒၣ်လၢ အိၣ်ဒၣ်အဝဲကတိၤပိၢ်တၢ်တၢ်လီၤ တဲဝဲ တၢ်မ့ၢ်တၢ်တီန့ၣ်အိၣ်စှၤလီၤ အဲၣ်ဒိးစံးဝဲဒၣ်ကကန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ အဝဲ Ayatollah Ali Khamenei န့ၣ်ဒီး အဝဲစံးကဒီးဝဲ တဲဝဲဒၣ်လၢဘၣ်ဃးဒီးအဝဲအမဲရကၤသမၢဝဲဒၣ်တခါကဒီး သမၢဝဲဒၣ်လၢတဲဝဲဒၣ်အမဲရကၤ သုးတၢ်လီၢ်လၢအိၣ်ဆီလီၤဝဲဒၣ်သးလၢ Qatar အကီၢ်ပူၤ တၢ်လီၢ်တတီၤန့ၣ် အမဲရကၤတဲဝဲဒၣ်လၢ Iran ခးဃီၤန့ၣ် တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤ တကဲထီၣ်နီတမံၤဘၣ်န့ၣ် Ayatollah Ali Khamenei အဝဲတဲဝဲဒၣ် အဝဲန့ၣ် ပကျိဖးဒိၣ်လၢအလဲၤလီၤတဲာ်န့ၣ် ဒုးကဲထီၣ်မး တၢ်ဟးဂူာ်ဟးဂီၤ ဂီၢ်မုၢ်ဂီၢ်ပၤလၢအမဲရကၤ တၢ်ဒုးသုးအလီၢ်လၢအိၣ်သူၣ်လီၤဝဲဒၣ်အသးလၢကၤတၢ်အကီၢ်ပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢပဝဲဒၣ် Iran န့ၣ် ဆူမဲာ်ညါ ပှၤမ့ၢ်မၤပှၤဒ်အံၤ ပှၤမ့ၢ်ခးပှၤန့ၣ် ပကမၤကၣ်ကဒါက့ၤ အမဲရကၤအသုးတၢ်လီၢ် လၢအိၣ်သူၣ်လီၤအသးလၢမုၢ်ထီၣ်ခၢၣ်သးသ့ၣ်တဖၣ် လၢတၢ်လီၢ်ကိးတီၤဒဲးန့ၣ်လီၤ. တၢ်တခါအံၤန့ၣ်ဒီး ပနၢ်ဟူလၢအမဲရကၤအကီၢ်ခိၣ် Donald Trump တဲဝဲဒၣ်လၢ တချုးလၢ Iran ခးဃီၤ အဝဲဒၣ် အမဲရကၤအသုးတၢ်လီၢ်လၢအိၣ်လၢ Qatar အကီၢ်ဘၣ်န့ၣ်ဒီး အဝဲ Iran တဲကျၢၤဆိပှၤ, အဝဲန့ၣ် Donald Trump တဲဝဲဒၣ်ကန့ၣ်, တဲဝဲဒၣ်လၢ Iran တဲဆိပှၤအဃိသတးဒီးန့ၣ်ဒီး မ့ၢ်တၢ်မၤကၣ်ကဒါက့ၤပှၤလၢ ကယီဖီဖူကလာ်န့ၣ်လီၤ. တၢ်ဟးဂီၤအဂီၤတကဲထီၣ်ဘၣ် ဘၣ်ဆၣ်နာ်က့ဒီး တုၤမ့ၢ်လၢ အယၤတိလၤ Ali Khamenei ပၢထီၣ်ဘျီန့ၣ် တဲဝဲဒၣ်လၢဒုးကဲထီၣ်ဝဲဒၣ်အမဲရကၤအသုးတၢ်လီၢ်အါအါဂီၢ်ဂီၢ်န့ၣ်လီၤ. ဒီးဒ်သိးယတဲန့ၣ်လီၤ မ့ၢ်ပကဘၣ်နာ်အီၤက့ၤဖဲလဲၣ်တကပၤလၢမးတယာ်တဘၣ်လၢၤဘၣ်. ဝံၤဘျီန့ၣ် အဝဲစံးကဒီးဝဲဒၣ်ကကါအံၤ, ဘၣ်ဃးဒီး nuclear တၢ်လီၢ် လၢဘၣ်တၢ်လဲၤခးပတၢ်အံၤန့ၣ် လီၤတံၢ်လီၤ တဲဝဲဒၣ်, ပကဘၣ်လိာ်ဘၢလိာ်ကွီဝဲဒၣ်အမဲရကၤ လၢဟီၣ်ခိၣ်ဒီဖျၢၣ်အကွီၢ်ပူၤလီၤ. အဃိသတးဒီးန့ၣ် ဘၣ်ဆၣ်သနာ်က့ဒီး แต่พวกเขาก็ไม่สามารถบรรลุเป้าหมายสำคัญใดๆ အတၢ်ကဲထီၣ်ပာ်ထီၣ်လၢအလဲၤခးပှၤန့ၣ် တအိၣ်နီတမံၤဘၣ်. ဝံၤဘျီန့ၣ်ဒီးအဝဲ စံးကဒီးဝဲဒၣ်ကကါအံၤ, တဲဝဲဒၣ်လၢ สาธารณรัฐอิสลามตบหน้าอเมริกาจังๆ โดยการโจมตี တၢ်တခါအဝဲတၢ်ကစီၣ်ကွဲးကဒီးဝဲဒၣ်တဘျီ, တဲဝဲဒၣ်လၢအဝဲဟဲထီၣ် ကတိၤရှဲလဲက့ၤဝဲဒၣ်, တဲဝဲအမဲရကၤကဘီယူၤဒုးသုးလၢအအိၣ်လၢ Qatar အတၢ်လီၢ်ကိးဝဲဒၣ်အမံၤလၢ Al Udeid တၢ်လီၢ်တတီၤန့ၣ် ပခးအသုဝဲသ့ၣ်တဖၣ်န့ၣ် တဲဝဲဒၣ်လၢကဲထီၣ်တၢ်ဟးဂူာ်ဟးဂီၤ ဒိၣ်ဒိၣ်မုၢ်မုၢ်, အဝဲန့ၣ် အယၤတိၤလၤ Ali Khamenei တဲဝဲဒၣ်ကကါန့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲစံးကဒီးဝဲတဲဝဲဒၣ်လၢ အယၤတိၤ အဝံသးစူၤ တဲဝဲတၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ် အယၤတိၤလၤ Ali Khamenei အတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ဟဲထီၣ်ဝဲဒၣ်အသးဖဲလၢ အမဲရကၤ confirm ဝဲဒၣ်ဝံၤ တဲဝဲဒၣ်လၢတၢ်လီၢ်တၢ်ကျဲလၢပလဲၤစုၣ်လီၤမ့ၣ်ပိၢ်သ့ၣ်တဖၣ်န့ၣ်ဒီး ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် တဲဝဲဒၣ်ကကါန့ၣ်, အဃိသတးဒီးန့ၣ်ဒီး အဝဲန့ၣ်လၢကီၢ်ခိၣ် Donald Trump တကပၤ အဝဲပာ်ဖျါထီၣ်ဝဲဒၣ်ကကါန့ၣ်န့ၣ်လီၤ. ဝံၤဘျီန့ၣ် ပထံၣ်ဘၣ်လၢအပူၤကွံာ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢ ဖဲတၢ်လဲၤခးလီၤဝဲဒၣ် Iran nuclear တၢ်လီၢ်သၢတီၤဝံၤအလီၢ်ခံန့ၣ် အမဲရကၤတၢ်ကစီၣ်သန့ခံခါ Time တခါ ဒီး CNN တခါ အဝဲပာ်ဖျါထီၣ်ဝဲဒၣ် တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် တဟးဂီၤခဲလၢာ်ဘၣ် အပှာ်တုၤဖဲန့ၣ်လီၤ တဲဝဲဒၣ် အမဲရကၤကီၢ်ခိၣ် Donald Trump ဂဲၤကဒါက့ၤအသုဝဲသ့ၣ်တဖၣ်န့ၣ် ဖးန့ၢ်ညါဒီး တဲဝဲဒၣ်လၢအကတၢၢ်န့ၣ် တၢ်ကစီၣ်သန့ခံခါအံၤ မ့ၢ်တၢ်ကစီၣ်သန့လၢအပာ်ဆံးအမဲရကၤအသုး တဲဝဲဒၣ်, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ် ပတၢ်မၤနၢၤဝဲဒၣ် Iran လၢကဘၣ်တၢ်မၤနီၣ်မၤဃၣ်အီၤလၢတၢ်စံၣ်စိၤတဲစိၤအပူၤန့ၣ်လီၤ. ဘၣ်မနုၤအဃိသတးလဲၣ်, နတဲလၢ ပသုးသ့ၣ်တဖၣ်လဲၤခးလီၤတၢ်န့ၣ် ဘၣ်ဒိဘၣ်ထံးဟးဂူာ်ဟးဂီၤထဲတနီၤလီၤန့ၣ် နတဲသ့ကကလဲၣ်. အဝဲန့ၣ်ကီၢ်ခိၣ် Donald Trump အဝဲဒၣ် ပကတဲကလဲၣ်ခီလဲၣ် ဂဲၤဝဲဒၣ်တၢ်ကစီၣ်သန့ခံခါအံၤဖးန့ၢ်ကလာ်န့ၣ်လီၤ. အဃိန့ၣ်ဒီး မ့ၢ်ဒ်သိးဒ်ယတဲန့ၣ် မ့ၢ်ပကဘၣ်နာ်အီၤက့ၤဖဲလဲၣ်တပၤလဲၣ်. အယၤတိၤလၤ Ali Khamenei ဟဲထီၣ် ဟဲပၢၢ်ထီၣ်ဝံၤဘျီန့ၣ်ဒီး တဲကးဝဲတမျိုး, လၢအမဲရကၤဃီန့ၣ်ဒီး တဲကးဝဲတမျိုး, အံၣ်စရ့လးဒီးအမဲရကၤဒ်တဲဝဲဒၣ်ဒ်သိးသိးလီၤမး, လၢတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ကဲထီၣ်အါအါဂီၢ်ဂီၢ်လီၤ. အဃိသတးဒီးန့ၣ်ဒီး တၢ်တခါန့ၣ်ဒ်ပနၢ်ပၢၢ်သ့မး, တၢ်တဂၤဂၤန့ၣ်ဒ်တၢ်ကဘၣ်ကတိၤဝဲဒၣ်လၢနီၢ်ကစၢ် အတၢ်ကဲဘျုးကဲဖှိၣ် လၢနီၢ်ကစၢ်အမံၤလၤသးကပီၤအဂီၢ်စ့ၢ်ကီး, ကတဲလၢဟ့ၣ်ဟ့ၣ် အဝဲဒၣ် တၢ်ကဲထီၣ်ပာ်ထီၣ်တအိၣ်ဘၣ်ဒုး အကဲထီၣ်ဝဲလဲၣ်ပှၤတဂၤ လၢကျိချံလၢကျိဆၣ် တဂၤဝဲလဲၣ် တၢ်ဆၢကတီၢ် 12 သီအတီၢ်ပူၤန့ၣ် နတဲလၢလဲၤခး Iran ပှၤပမၤအီၤတပ့ၢ်လၢၤဘၣ် ပစိၤကန့ၣ် နတဲသ့ဝဲလဲၣ် နဘၣ်တဲလၢနမၤနၢၤ လၢ Iran တကပၤသနာ်က့ အတၢ်ဟးဂူာ်ဟးဂီၤ အါထဲလဲၣ်တအါထဲလဲၣ် ပတသ့ၣ်ညါဘၣ်. အဝဲကဘၣ်တဲဝဲဒၣ်လၢဟးဂီၤဒိၣ်ခိၣ်ဒိၣ်ဆံးလီၤ. အဃိသတးဒီးန့ၣ်ဒီး တဂၤဒီးတဂၤဒီး တၢ်ကတိၤဒီသဒၢလီၤနီၢ်ကစၢ်သးဒ်ကဘၣ်အိၣ်မး. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢပှၤလၢအကွၢ်တၢ်ကစီၣ်သ့ၣ်တဖၣ် တဂၤဒီးတဂၤကစၢ်ပဲာ်ထံနီၤဖးဝဲဒၣ်သ့န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် အယၤတူလီၤ အလံ ခါမနံၤအံၤ Iran အဒိၣ်စိဒိၣ်ကမီၤကတၢၢ် အတၢ်ဟဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတဘိတကိးထဲအံၤလီၤ. တၢ်ဘျုး.